လဲၤတုၤက့ၤတုၤဘၣ်စ့ၢ်နီၤ, ဖဲလၢတလါညါခဲ 11 သီတုၤလၢ 15 သီနီၤ, အဃိန့ၣ် လူၤအီၣ်လူၤအီၣ်ဝဲလူၤအီၣ် Hello, hello, hello. Hello, hello, hello. ဝဲနံၤနၤဟါလၢကိးဂၤဒဲး ဒီပုၢ်ဒီဝဲၢ်မုၢ်ဖါတံၢ်နီၤ, တနံၤညါခဲဝဲဒၣ်ကဲဝဲ ပဟဲဒိတၢ်ဂီၤမူတပိၤ မ့ၢ်တၢ်လီၤဒီး တၢ်တိၢ်ဆိနီတမံၤဘၣ်နီၤ, ကဲဝဲဒၣ်ပကဟဲတဲဘၣ်ဃးဒီး ပှၤဖှဲးကွၢ်မဲာ်ချံတၢ်ဂ့ၢ်နီၤ, ကွၢ်မဲာ်ချံ, ကွၢ်မဲာ်ချံနီၤ, အဝဲဒၣ်ဒီပုၢ်ဒီဝဲၢ်မုၢ်ဖါတံၢ်လၢအဆွေမျိုး အိၣ်ဖဲကစၢၢ်ဂံၢ်ခီၣ်ထံးဖဲဖဲရဲၣ်မး ဒီးတၢ်လီၢ်ဒီးလၢ ထံမိၢ်ခံဂၤ ဃီသိခံဂၤ လီယီၢ်ပိၢ်တိၤဧါ မနုၤလၢမဲာ်ပြိၤဧါ မတၤစ့ၢ်နီၤ, ဘၣ်ဒီးဘၣ်သ့ၣ်သ့ၣ် အဝဲဒၣ် internet ဒီး phone အသူ phone သ့အီၤမးဘၣ်နီၤ, အဝဲဆဲးကျိးလိာ်သးဆဲးကျိးသ့ဘၣ်အဃိန့ၣ်နီၤ, အဝဲဒၣ် လၢအဖိလံၤပုၢ်ဝဲၢ်မုၢ်ဖါတံၢ်မ့ၢ်အိၣ်လၢဘီကီးမ့ၢ်ဂ့ၤ အဖိအကၠီကၢ်လံၤမ့ၢ်ဂ့ၤ အိၣ်လၢကီၢ်ချၢမ့ၢ်ဂ့ၤနီၤ, အမ့ၢ်ထံၣ်လီၤဘၣ် အဝဲဒၣ်ယ video တပိၤနီၤ, အကဲဒၣ်သိးအဝဲဒၣ် အဝဲဒၣ် 11 သီတုၤလၢ 15 သီန့ၣ် ကဲပှၤကဖှဲးမဲာ်ချံမး, ပှၤကွၢ်မဲာ်ချံ ပှၤကွၢ်ထံၣ်ထီၣ်က့ၤတၢ် ဘၣ်ဒီးဆီတလဲက့ၤ အဝဲဒၣ် အဝဲ မဲာ်ကးသ့ၣ်န့ၣ်လီၤမး, အဝဲ ဆီတလဲမဲာ်ကးသ့ၣ်န့ၣ်လီၤ, အဝဲဒ်သိး တဲကျၢၤက့ၤပူဖိဝဲ တဲကျၢၤက့ၤမုၢ်ဂၢ်ဖါတံၢ်မး, လၢအအိၣ် မုၢ်ဂၢ်ဖါတံၢ်လၢအအိၣ်တၢ်လီၢ်ကစၢၢ်ကျါစဲးပီၤလၢလဲၤတုၤက့ၤတုၤဘၣ်စ့ၢ်နီၤ, ဖဲလၢတလါညါခဲ 11 သီတုၤလၢ 15 သီနီၤ, အဃိန့ၣ် တဲကျၢၤဆိသုမးနီၤ, တဘျီကဟးတဲစဲးဖိလၢအစဲးပာ်ယၤဖိ, မုၢ်ဂၢ်ဖါတံၢ်အိၣ်သၢဂၤလွံၢ်ဂၤယဲၢ်ဂၤမး, အဝဲတဲယၤလၢ ခွဲးမဲာ်ချံမ့ၢ်ဘိးန့ၣ် တဲကျၢၤယၤယဲၢ်ဂၤ, အိၣ်ပာ်ယၤအါဂၤအဃိန့ၣ် ယလူၤဆဲးကျိးတဘၣ်လၢၤဘၣ်, ယကွၢ် Facebook တဘၣ်ဘၣ်အဃိန့ၣ် ယတဲကျၢၤလၢ Facebook ယတဲကျၢၤလၢ YouTube မးနီၤ, မ့ၢ်ထံၣ်ဒီးအဝဲဒၣ် တဲကျၢၤက့ၤ မုၢ်ဂၢ်ဖါတံၢ် ပူဖိဝဲၢ်ဖိ လၢအဘၣ်ကွၢ်မဲာ်ချံစ့ၢ်န့ၣ်မးနီၤ, အဝဲ လၢနမိၢ် နပၢ်မဲာ်ချံဂ့ၤဒီးနီၤ, ဘၣ်ကွၢ်ယၤ နတၢ်နဘၣ်တၢ်ပျးဖျဲၣ်အံၤနီၤ, ထံၣ်တၢ်ဘၣ်, ထံၣ်တၢ်ဘၣ်ဝဲ မုၢ်က့ၤက့ၤဒု, ဘၣ်မုၢ်က့ၤက့ၤဒုနီၤ, မုၢ်က့ၤက့ၤဒု, နကွၢ်နီၤပသ့ယၤဒု, ကသ့ဘၣ်, သ့ဘၣ်နီၤ, ဒ်ဝဲနဘိးတံၢ်စ့ၢ်မံၤလၢမဲာ်ချံတံၢ်ဝဲဒၣ်အိၣ်ဂၤယၤ, အိၣ်ဝဲမုၢ်ဂၤလီၤ, အိၣ်ခံဂၤ, မုၢ်ဂၤလီၤ, ဖါတံၢ်ဝ့, ဖါတံၢ်ဝ့, ဖါတံၢ်ဝ့ဘျီမး, မုၢ်က့ၤက့ၤ, မုၢ်က့ၤက့ၤဘျီမး, တၢ်ခံဂၤန့ၣ်ထီၣ်ကွဲးနီၤ, တၢ်ပဝဲသ့ၣ်ညါလီၤ မုၢ်ဖါတံၢ်နီၤ 11 သီတုၤလၢ 15 သီတလါညါခဲနီၤ အဝဲဒၣ်ဒီး အဝဲတမ့ၢ်လၢယဟဲ တၢ်န့ၣ်ဆၢကဟဲကွၢ်မဲာ်ချံဝဲသ့ၣ်တဖၣ်မး တၢ်လၢပာ်ဟီဒီး နသ့ၣ်ညါတၢ်သိးလၢ connection တအိၣ်ဘၣ်လီၢ်ယဲၢ် phone လဲၤတအိၣ်ဘၣ်လီၢ်န့ၣ် အတထံၣ်ဘၣ်ဘၣ်မး ပှၤလဲၤတုၤမ့ၢ်တုၤမ့ၢ်အိၣ်ဘၣ်န့ၣ် တထံၣ်ဘၣ်ဘၣ်အဃိန့ၣ် အတသ့ၣ်ညါဝဲဘၣ်မး မ့ၢ်တဲလီၤကဲထီၣ်ဒီး ပိာ်တံၢ်ဆွေမျိုးတဂၤတဂၤ ဆဲးကျိးလီၤသးဘၣ်သ့ၣ်ထံၣ်ဝဲ ကသ့ၣ်ညါဝဲမးနီၤ ဘၣ်ဘျီနထီၣ်ကွၢ်မဲာ်ချံန့ၣ် နဘၣ်တထံၣ်ဝဲညီဖဲဖဲကစၢၢ်ကျါဘၣ် ပထံၣ်ဝဲညီသိးလၢလၢ်ပာ်အါတံၢ် အဝဲသ့ၣ်သ့ၣ် connection အဝဲဆဲးကျိးသးဂ့ၤမး မ့မ့ၢ်ဖဲကစၢၢ်ကျါပာ်မးန့ၣ် မ့ၢ်သ့ၣ်ညါဘၣ်မး ဝံၤဒီးပှဲၤလံ မၤဒံမၤဒါ မ့ၢ်သ့ၣ်ညါဘၣ်မး မၤဒံမၤဒါဝံၤဒီးဝီလံယနၢ် အကဲဝဲဒၣ်ဖဲဖဲပအိၣ်တၢ်လီၢ်ကွ့ၢ်ကွၢ်အံၤမး တဲန့ၣ် တဲကျၢၤက့ၤမုၢ်ဂၢ်ဖါတံၢ်ပူဖိဝဲၢ်ဖိလၢမဲာ်ချံလၢအဘၣ်ကွၢ်န့ၣ်နီၤ အဃိန့ၣ် ဘၣ်ဒီးဖိန့ၣ် နတဲနပှၤလၢအမဲာ်ချံထံၣ်ဘၣ်န့ၣ် အိၣ်ဂၤလဲၣ် အိၣ်ခံဂၤ ခံဂၤ အမံၤလီၤ မုၣ်ကနီၤ မ့ၢ်ဘၣ်လၢမုၣ်ကနီၤမ့ၢ်ဘၣ် ယလၢဘၣ်ကွၢ်မဲာ်ချံဧါ ဘၣ်မဲာ်ချံန့ၣ် အိၣ်ဂၤလီၤ မုၣ်က့ၤက့ၤ မုၣ်က့ၤက့ၤဘျီမး မုၣ်က့ၤန့ၣ် ဒုးဝ့ ဒုးဝ့ဂၤနီၤ နကွၢ်န့ၣ်ပျးဒ်အတၢ်န့ၣ် အီၤလၢဟဲကွၢ်လၢပၢ် ဟဲလၢပၢ် ကွၢ်န့ၢ်ဝဲမုၣ်ကနီၤ တၢ်ဘၣ်ကွၢ်လၢပၢ် ဘၣ်ထူၣ် ဘၣ်ထူၣ် ဘၣ်ထူၣ်ဧါ တၢ်နကွၢ်အူဘျါနၤဒုးမး မ့ၢ်ဘၣ်နကွၢ်ယၤတၢ်ပူၤလီၢ်အိၣ်ယၤ အိၣ်ဒံး အိၣ် ဖျဲၣ်ပပၢ်အိၣ် တၢ်ဖးယဲၢ် ဖျဲၣ်ပပၢ်လဲၣ် ဝဲတၢ်ဆါဆါန့ၣ် လၢပၢ်နီၤ ဝဲနကွၢ် ဒိၣ်ဖုကွၢ်ယၤလၢမုၣ်ကနီၤန့ၣ် မ့ၢ်ဘၣ်ကွၢ် ဘၣ်ကွၢ်ဘၣ် ဘၣ်ကွၢ်ဝဲ ဘၣ်ကွၢ် မ့ၢ်တကွၢ်ဘၣ်န့ၣ် တၢ်လၢမ့ၢ်လၢလၢကါလၢမး ပမ့ၢ်ကွၢ်ဆိလၢနၤ န့ၣ်နကွၢ်ဝဲ ဘၣ်ကွၢ် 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 ကွၢ်န့ၣ်တၢ်ယိ မ့ၢ်လဲ ၣ် ကွၢ်န့ၣ် ဘၣ်ကွၢ် ဟဲလီၤဝဲဆိယဲ အဝဲဒၣ် ဝဲနီၤ ပကဟ့ၣ်လီၤသုတၢ်တခါနီၤ အဃိန့ၣ် ဘၣ်ဘံၣ်မဲာ်နီၤ ဘၣ်ဘံၣ်မဲာ် ဝဲကးဘံၣ်ဒိၣ်ဖုမဲာ် ကးဘံၣ်ဆိဒိၣ်ဖုမဲာ်လီၤ ပကဟ့ၣ် surprise ဒိၣ်ဖုမး ဒိၣ်ဖုကန့ၢ်ဘၣ်ဝဲဒၣ် တၢ်တမံၤမံၤနီၤ ကးဘံၣ်ဒိၣ်ဖုမဲာ်နီၤ ဖုမုၢ်ဂၤစၢနက့မးနီၤ မ့ၢ်ထံၣ်လီၤ မ့ၢ်ထံၣ်လီၤနသးခုဧါ ဝဲကးဘံၣ်ဒိၣ်ဖုမဲာ် ဒိၣ်ဖုဘၣ်ဘံၣ် ဒိၣ် နကဒုးမဲာ်မ့ၢ်ပူၤဘျီန့ၣ်န့ၣ် အဝဲဒုးဝဲဘၣ်ကးဝံၣ်တၢ်တမဲာ်နီၤ. အီၣ်ဒုးကျဲ အီၣ်ဒုးကျဲ. နမူလံ, ဝဲနမူ, ဝဲနမူ, နမူ, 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 နမူ. ဝဲနမူကမဲ ဝဲမကဲ ဝဲမကဲ, ဝဲမကဲ, နမူ, ဝဲ, နမူ, ဝဲ. ဒိၣ်ဘျံးန့ၣ်, ဝဲမ့ၢ်ကျ့, တၢ်ခံသၢ လူလီၤ, လူမ့ၢ်ကျ့, လူလီၤဝဲ လူ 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 ဝဲလူအီၤ လူအီၤ, လူအီၤ လူအီၤ ဝဲလူအီၤ, လူအီၤ လူအီၤ ဝဲလူအီၤ. လၢဝဲလၢဝဲဘၣ်န့ၣ်. ကဟဲက့ၤ စကဲ ဟဲက့ၤ စကဲ ဟဲက့ၤ. ဘၣ်ကွဲးလၢဖဲလၢဖိ, ဒ်န့ၣ်. စကဲက့ၤ စကဲက့ၤ. မၤတၢ်ဒိၣ်, နဒိၣ်ဝဲသးဝံၣ်ယၤဒိၣ်ဝဲနီၤ.